ထါစံးထီၣ်ပတြၢၤအယူၤ 150 အဆၢဖိ 6, ထါစံးထီၣ်ပတြၢၤအယူၤ 150 အဆၢဖိ 6, မ်ကယဲၢ်တၢ်အသးစံးထီၣ်ပတြၢၤယွၤတက့ၢ်, စံးထီၣ်ပတြၢၤယွၤတက့ၢ်. ခံတီၤတတီၤ ဖျါဖဲထါစံးထီၣ်ပတြၢၤ 148 အဆၢဖိ 1, စံးထီၣ်ပတြၢၤယွၤတက့ၢ်, တၢ်အိၣ်လၢမူခိၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်, တၢ်အိၣ်လၢတၢ်ထီထီသ့ၣ်ဧၢ, စံးထီၣ်ပတြၢၤအီၤတက့ၢ်. အခဲပလီၢ်က့ၤတၢ်ဆၢကတီၢ်လၢပသရၣ်မုၣ်ချ့ လၢကဟ့ၣ်လုၢ်အီၣ်ပှၤ ဟ့ၣ်ဂံၢ်ဘါပှၤလၢကစၢ်ကလုၢ်ကထါန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. အဆိဒီးစံးဘျုးကစၢ်ယွၤလီၤ. တၢ်ချၢလဲၣ်န့ၣ်ဒီး ဘၣ်စံးဘျုးကစၢ်ယွၤလီၤ. မ့ၢ်ယွၤအဘျုးအဖှိၣ် န့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်အသီကဒီးတဘျီ လၢပဖုသရၣ်ဒိၣ် အတၢ်ဟ့ၣ်တၢ်ခွဲးတၢ်ယာ် ဒီးဟ့ၣ်ဝဲတၢ်ဆၢကတီၢ် အဝဲတဂၤဘၣ်တဂၤနီၤ. အဝဲမ့ၢ်တၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤသ့ၣ်တဖၣ်န့ၣ် အဝဲတဃံန့ၢ်တဂၤ အဝဲဟ့ၣ်ခီဟ့ၣ်နီၤဃုာ်ပဝဲနၤယၤသ့ၣ်တဖၣ် အဝဲန့ၣ် ပဂံၢ်ဒီးဒွးထီၣ်တလၢာ်ဘၣ်. ဒီးမ့ၢ်တၢ်ဆိၣ်ဂ့ၤဖးဒိၣ်လၢကစၢ်အကတဲာ်ကတီၤ ဒီးအဝဲတၢ်ဟ့ၣ်ပှၤအဃိပစံးဘျုးယွၤလီၤ. အဃိဒီးတကတီၢ်နၤအံၤန့ၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါလၢလံာ်စီဆှံခံတီၤ ဒ်ပမ့ၢ်ကပၢၤလီၢ်ဆ့ၣ်နီၤဝဲဒၣ်ဖးဖျါထီၣ်ဝဲဒၣ်လံာ်စီဆှံခံတီၤ လၢလံာ်ထါစံးထီၣ်ပတြၢၤ 150 အဆၢဖိ 6, ကယဲၢ်တၢ်စံးထီၣ်ပတြၢၤယွၤ မ်ကယဲၢ်တၢ်သးဝံၣ်တၢ်သးစံးထီၣ်ပတြၢၤယွၤတက့ၢ်. စံးထီၣ်ပတြၢၤယွၤတက့ၢ်. ဒီးဒ်သိးခံတီၤတတီၤန့ၣ် လံာ်ထါစံးထီၣ်ပတြၢၤယူၤ 141 အဆၢဖိ 8, စံးထီၣ်ပတြၢၤယွၤတက့ၢ်. တၢ်အိၣ်လၢမူခိၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. တၢ်အိၣ်လၢတၢ်ထီၣ်ထီသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. အဃိဒီးအဝဲမ့ၢ်ဝဲဒၣ် ပဝဲပှၤကညီန့ၣ် ပမ့ၢ်ဝဲဒၣ်တၢ်ဘၣ်တ့ထီကတၢၢ်, ပမ့ၢ်ဝဲဒၣ်တၢ်ဘၣ်တ့ထီကတၢၢ်အဃိဒီး ကစၢ်ယွၤအဲၣ်ဒိးဝဲလၢပကစံးထီၣ်ပတြၢၤအီၤ, ကစၢ်တ့လီၤပာ်လီၤပှၤ ဆၣ်ဖိကီၢ်ဖိဒၣ်လဲာ် လၢကစံးထီၣ်ပတြၢၤကစၢ်ယွၤ, ပှၤကွဲးထါန့ၣ်ဝဲ ဟ့ၣ်ဂံၢ်ဟ့ၣ်ဘါဝဲ. အဃိဒီးပဝဲလၢအမ့ၢ်ဝဲဒၣ် တၢ်ဘၣ်တ့ထီကတၢၢ်န့ၣ် ပဘၣ်စံးထီၣ်ပတြၢၤဒိၣ်န့ၢ်ဒံးလီၤ. ဒီးပဘၣ်သးခုစံးဘျုးကစၢ်ယွၤလီၤ. အဃိဒီးတၢ်စံးထီၣ်ပတြၢၤယွၤန့ၣ် မ့ၢ်တၢ်မနုၤလဲၣ်. ဒီးဒ်န့ၣ်အသိး တၢ်စံးဘျုးစံးဖှိၣ်ကစၢ်ယွၤန့ၣ် မ့ၢ်တၢ်မနုၤလဲၣ်. အဃိဒီးတကတီၢ်နၤအံၤ ပကဟံးန့ၢ်သကိးသးဂံၢ်ဘါလၢလံာ်စီဆှံခံတီၤန့ၣ်လီၤ. ဖုမုၢ်ကၢၢ်ပသးအံၤဝဲဒၣ် ဘၣ်ထွဲတၢ်သးအံၤလၢမ့ၢ်ဝဲဒၣ် ဂံၢ်နတၢ်ဆိၣ်ဂ့ၤ. အဃိဒီးပကမၤလိသကိး ဟံးန့ၢ်တၢ်ဂံၢ်တၢ်ဘါလၢ ပကဘၣ်ဂံၢ်ပတၢ်ဆိၣ်ဂ့ၤ ဒီးစံးဘျုးယွၤလီၤ. ပကဘၣ်ဂံၢ်ပတၢ်ဆိၣ်ဂ့ၤ ဒီးစံးဘျုးယွၤလီၤ. အဃိဒီးပမ့ၢ်ဖးဝဲဒၣ်ဖဲလံာ်ထါစံးထီၣ်ပတြၢၤယူၤ 148 ဒီတယုၢ်ညါန့ၣ် အဝဲပကထံၣ်ဘၣ်လၢ ပှၤကွဲးထါနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ်လၢ တၢ်အိၣ်မူလၢဟီၣ်ခိၣ်မ့ၢ်ဂ့ၤ, တၢ်အိၣ်မူလၢဟီၣ်ခိၣ်မ့ၢ်ဂ့ၤ, ဒီးတၢ်အိၣ်မူလၢပီၣ်လဲၣ်ပူၤ လၢပှၢ်လၢ်ကျါ, ဒီးလၢကစၢၢ်ကလိ, လၢတၢ်လုၢ်တၢ်တြီၤ, ဒီးဒ်န့ၣ်အသိး ပဒိၣ်ဖးဒိၣ်, သးစၢ်သးပှၢ်, ဒီးဖိမုၣ်ဖိခွါ, အဝဲအံၤန့ၣ် ပကဘၣ်စံးထီၣ်ပတြၢၤကစၢ်ယွၤလီၤ. အဝဲလံာ်ထါစံးထီၣ်ပတြၢၤယူၤန့ၣ် အဝဲမ့ၢ်ပဖးအီၤဒီး ပကထံၣ်ဘၣ်တၢ်လၢ မၤအသးသ့ၣ်တဖၣ်. အဃိဒီးပှၤကွဲးထါ အဝဲဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်စံးထီၣ်ပတြၢၤယွၤထီဘိလီၤ. မၤကၢၢ်န့ၣ် ပနၢ်ဟူဘၣ် တၢ်ကစီၣ်အလုၢ်ဒိၣ်ပှ့ၤဒိၣ်မ့ၢ်ဝဲ တၢ်ကီတၢ်ခဲအိၣ်, ပှၤဟီၣ်ခိၣ်ဖိန့ၣ် ပဘၣ်လဲၤခီဖျိတၢ်အိၣ်, ဘၣ်ဆၣ်က့န့ၣ် ပဘၣ်စံးထီၣ်ပတြၢၤကစၢ်ယွၤ, ပကဘၣ်စံးထီၣ်ပတြၢၤကစၢ်ယွၤ, မ့ၢ်တၢ်လၢလီၤဝဲဒၣ်စ့ၢ်ကီးလီၤ. ဘၣ်မနုၤလဲၣ် ကစၢ်ခရံာ်အံၤန့ၣ် အဝဲတဲဝဲဒၣ် သုအိၣ်လၢဟီၣ်ခိၣ်မး သုတဘၣ်မုာ်ထီဘိန့ၣ်, ပကဘၣ်ကွၢ်ဆၢၣ်မဲာ်တၢ် ဒီးပကဘၣ်လဲၤခီဖျိတၢ်, တၢ်ကီတၢ်ခဲအိၣ်အါကံလီၤ. ဘၣ်ဆၣ်က့န့ၣ် ပကဘၣ်စံးထီၣ်ပတြၢၤကစၢ်ယွၤ, ဒီးပကဘၣ်စံးဘျုးကစၢ်ယွၤန့ၣ် အဝဲမ့ၢ်တၢ်လၢအလီၤအိၣ်ဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢလံာ်စီဆှံပကထံၣ်ဘၣ်လၢ ဘၣ်ဃးဒီး စီၤပီလူး, စီၤပီလူးနီၢ်ကစၢ်ဒၣ်ဝဲန့ၣ် အါတက့ၢ်န့ၣ် အဝဲဒၣ်န့ၣ် ဟ့ၣ်ဂံၢ်ဘါပှၤ, ဒီးအဝဲဒၣ်ဟ့ၣ်ပလီၢ်ပှၤလၢပကအိၣ်ဒီးသးလၢအသ့စံးဘျုးကစၢ်ယွၤ, သးလၢစံးဘျုးကစၢ်ယွၤ, ဒီးဒ်န့ၣ်အသိးပကထံၣ်ဘၣ်လၢစီၤပီလူးနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢအအိၣ်ဒီးတၢ်စံးထီၣ်ပတြၢၤယွၤထီဘိလီၤ. ဒ်န့ၣ်အသိးန့ၣ် အဝဲဆၢမုၢ်လၢ်ဝဲ လၢပဝဲစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးဒီး ပကသ့ဒီးစံးဘျုးစံးထီၣ်ပတြၢၤယွၤထီဘိ, အဝဲမ့ၢ်တၢ်လၢအလီၤဝဲဒၣ်စ့ၢ်ကီးလီၤ. ပှၤဟီၣ်ခိၣ်ဖိန့ၣ် တဘျီကီးပအံနံသ့နီၤ, ပသးအံနံ, ပတၢ်ကွၢ်ဆၢၣ်မဲာ်အိၣ်, ဘၣ်ဆၣ်က့န့ၣ် ပတၢ်ကွၢ်ဆၢၣ်မဲာ်န့ၣ်မး ယဲနီၢ်ကစၢ်ဒၣ်ယကကွၢ်က့ၤဘၣ် ယဂံၢ်ထီၣ်ဒွးထီၣ်က့ၤ တၢ်လဲၤခီဖျိတၢ်ကီတၢ်ခဲန့ၣ်မး တအိၣ်ထဲဒီးကစၢ်ယွၤတၢ်ဆိၣ်ဂ့ၤ, တအိၣ်တၢ်တအိၣ် လွံၢ်ဘီမးတအိၣ်တဘီ, တဘီနၤတအိၣ်, အဃိန့ၣ်ဒီး ကစၢ်အတၢ်ဆိၣ်ဂ့ၤန့ၣ် အါန့ၢ်ဒံးဒိၣ်န့ၢ်ဒံး အါမးလီၤ လၢပကဘၣ် ပမုၢ်က့ၤကွၢ်က့ၤန့ၣ် ကစၢ်တၢ်ဆိၣ်ဂ့ၤအါမးလီၤ. အဃိန့ၣ်ဒီး ယကဆိကမိၣ်က့ၤ မၤကတၢ်ကစီၣ် လၢယနၢ်ဟူဒီး အိ တၢ်ကီတၢ်ခဲအိၣ်ဒ်န့ၣ်လီၤ. အဃိဒီးပဘၣ်စံးဘျုးကစၢ်ယွၤလီၤ. ပကဘၣ်ကူးထီၣ်ကစၢ်ယွၤလီၤ. ဖဲအံၤန့ၣ် ယဂံၢ်ထီၣ်ဒွးထီၣ်က့ၤကစၢ်ယွၤနီၤ, ယဆိကမိၣ်က့ၤအီၤလၢလီၢ်မံခိၣ် ယဆိကမိၣ်. အဃိဒီးပသ့ၣ်ညါဘၣ်လၢ ကစၢ်ယွၤန့ၣ်အတၢ်ဆိၣ်ဂ့ၤဒိၣ်ဝဲလၢပဂီၢ်, ဆိၣ်ဂ့ၤပှၤ, တၢ်ကီတၢ်ခဲကအိၣ်ဒ်လဲၣ်ဒ်လဲၣ်န့ၣ် ပအီၣ်ပအီဘၣ်, ဒီးပကူဘၣ်ပသိးဘၣ်, ပှဲၤပှဲၤဒီးကစၢ်အတၢ်ဆိၣ်ဂ့ၤန့ၣ် အဝဲပသမၢလီၤတအိၣ်ဘၣ်စ့ၢ်ကီးန့ၣ်လီၤ. အဃိဒီးပကဘၣ်စံးဘျုးက့ၤယွၤဖဲတၢ်လီၢ်ဒ်လဲၣ်န့ၣ် တၢ်ဂ့ၢ်တၢတမံၤ လၢပကဒုးသ့ၣ်နီၣ်ထီၣ်က့ၤပသးန့ၣ် ပကဘၣ်သ့ၣ်နီၣ်က့ၤယွၤအတၢ်မၤဂ့ၤတဖၣ် လၢပတၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် ပကဘၣ်သ့ၣ်နီၣ်ထီၣ်က့ၤဝဲဒၣ် ကစၢ်ယွၤအတၢ်မၤဂ့ၤလီၤ. အဃိဒီးကစၢ်ယွၤအတၢ်မၤဂ့ၤန့ၣ် ဒိၣ်ဝဲလီၤနၤ, ဒိၣ်ဝဲလီၤလၢပတသ့ၣ်ညါအဆၢကတီၢ်, ကစၢ်အတၢ်ဆိၣ်ဂ့ၤန့ၣ် ဟဲလၢကျဲအါဘိ လၢပတသ့ၣ်ညါနၢ်ပၢၢ်, ကစၢ်အတၢ်ဆိၣ်ဂ့ၤန့ၣ် ဟဲလၢပတဆိကမိၣ်ဘၣ်. အဃိဒၣ်န့ၣ် အဝဲအံၤန့ၣ်မ့ၢ်တၢ်လၢ အလီၤကမၢကမၣ်လၢကစၢ်ယွၤန့ၣ် ပဘၣ်သ့စံးဘျုးအီၤ, ဒီးပကဘၣ်သ့ၣ်နီၣ်ထီၣ်က့ၤအီၤလၢ အဝဲအိၣ်ဒီး အတၢ်မၤဂ့ၤတဖၣ် လၢပဝဲပှၤဟီၣ်ခိၣ်ဖိအဖီခိၣ်လီၤ. အဃိဒီးပကထံၣ်ဘၣ်လၢ 5 မိၤၡ့ အဆၢဒိၣ် 8 အဆၢဖိ 10 အပူၤန့ၣ် စီၤမိၤၡ့အဝဲဒၣ်စံးဝဲဒ်လဲၣ်, ဒီးတုၤနအီၣ်တၢ်, ဒီးနဘျဲအီၣ်တၢ်, ဒီးနဘၣ်စံးထီၣ်ပတြၢၤကစၢ်ယွၤ, နကစၢ်လၢထံဧိၤကီၢ်ဧိၤအဂ့ၢ်လၢအဟ့ၣ်လီၤနၤအဃိလီၤ. အဃိပသ့ၣ်ညါဘၣ်လၢ ပှၤအံၣ်စရ့လးဖိဘၣ်လဲၤခီဖျိတၢ် ဘၣ်ကစၢ်ယွၤဆိၣ်ဂ့ၤအီၤ, ဒ်န့ၣ်အသိး ပဝဲလၢစူၢ်က့ၤနာ်က့ၤတၢ်ကိးဒ်နီၢ်ဂၤန့ၣ် ပတၢ်လဲၤခီဖျိအိၣ် ဘၣ်ဆၣ်က့န့ၣ် ပဘၣ်စံးဘျုးကစၢ်ယွၤ, သ့ၣ်နီၣ်ထီၣ်က့ၤဝဲဒၣ်ကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ် မ့ၢ်တၢ်လၢအလီၢ်အိၣ်ဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်စ့ၢ်ကီးအံၤလီၤ. အဃိန့ၣ်ကစၢ်ယွၤအတၢ်ဆိၣ်ဂ့ၤန့ၣ် လုၢ်ဘၢပှၤ မ့ၢ်တၢ်ဆိၣ်ဂ့ၤဖးဒိၣ်လၢပဝဲကိးဂၤဒဲးအဂီၢ်လီၤ. ပကထံၣ်ဘၣ်ဖဲလံာ်ထါစံးထီၣ်ပတြၢၤယုၢ် 103 အဆၢဖိ 1 ဒီးတုၤလၢ 2 န့ၣ် အဝဲပာ်ဖျါထီၣ်ရှဲရှဲလီၤ. စီၤဒၤဝံးအဝဲဒၣ်စံးဝဲဒ်လဲၣ်, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. အဝဲန့ၣ် အဝဲသ့ၣ်ညါလီၤက့ၤအသး ဒ်အမ့ၢ်ပှၤတဂၤလၢ အသးပ့ၤနီၣ်တၢ်သ့အီၤ, အသးပ့ၤနီၣ်တၢ်သ့. အဃိဒီးန့ၣ်ဒီး ပဝဲပှၤစူၢ်က့ၤနာ်က့ၤတၢ် ပဝဲသ့ၣ်တဖၣ်စ့ၢ်ကီး တဘျီဃီပသးပ့ၤနီၣ်တၢ်သ့နီၤ. ဖဲပဘၣ်မုာ်န့ၣ်အဆၢကတီၢ်န့ၣ် တမျိုးဘိ, လၢပဘၣ်ဖီၣ်အဆၢကတီၢ်ဒီး တမျိုးဘိ, ပဘၣ်မုာ်တဘျီပဘၣ်ဖီၣ်တဘျီဘိ, ဘၣ်ဆၣ်က့န့ၣ် ပဘၣ်သ့ၣ်ညါလၢကစၢ်ယွၤန့ၣ် ပဘၣ်သ့ၣ်နီၣ်ထီၣ်က့ၤအီၤ ဒ်သိးပတသးပ့ၤနီၣ်, ပသးပ့ၤနီၣ်တၢ်ဆူၣ်အီၤနီၤ. အဃိဒီးန့ၣ်ဒီး ပဘၣ်သ့ၣ်ညါလၢကစၢ်ယွၤန့ၣ် ပတဘၣ်သးပ့ၤနီၣ်အီၤဘၣ်. ပဘၣ်သ့ၣ်နီၣ်ထီၣ်ဝဲစံးဘျုးအီၤလၢ အဝဲအတၢ်မၤဂ့ၤပှၤထီဘိလီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ် စီၤဒၤဝံး အတၢ်အုၣ်အသးလၢတၢ်အိၣ်မူတၢ်လဲၤခီဖျိန့ၣ် ပကဘၣ်စံးထီၣ်ပတြၢၤကစၢ်ယွၤ, ဒီးစံးဘျုးက့ၤယွၤလၢတၢ်ခဲလၢာ်အဖီခိၣ်, ဒီးပာ်စီဆှံယွၤအမံၤန့ၣ်လီၤ. အဃိဒီးဖဲလၢပစံးဘျုးကစၢ်ယွၤတဘျီလၢ်လၢ်န့ၣ်ဒီး အဝဲအံၤန့ၣ်ကမ့ၢ် တၢ်သ့ၣ်နီၣ် ဒီးဂံၢ်ထီၣ်ဒွးထီၣ်က့ၤ ကစၢ်ယွၤအတၢ်မၤဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးတၢ်ဂ့ၢ်တၢတမံၤမ့ၢ်ဒၣ်လၢ ပကဘၣ်သ့ၣ်နီၣ်စံးဘျုးယွၤလၢ ကစၢ်ယွၤအတၢ်မၤဂ့ၤတဖၣ်လီၤ. ဒီးခံမံၤတမံၤ ခံမံၤတမံၤမ့ၢ်ဒၣ်လၢ ပကဘၣ်သ့ၣ်နီၣ် စံးဘျုးကစၢ်ယွၤခီဖျိမနုၤလဲၣ်, မၤအါထီၣ်ပတၢ်အိၣ်မူအဂ့ၢ်အဝါ, မၤအါထီၣ်ပတၢ်အိၣ်မူအဂ့ၢ်အဝါ ဖဲတၢ်စံးဘျုးဝံၤ, ပကဘၣ်မၤအါထီၣ်ဝဲဒၣ် စံးဘျုးက့ၤယွၤခီဖျိလၢ ပကဘၣ်မၤအါထီၣ်ဝဲဒၣ် ပတၢ်အိၣ်မူအဂ့ၢ်အဝါသ့ၣ်တဖၣ်, ဒီးစံးဘျုးယွၤဝံၤအလီၢ်ခံလီၤ. တဘျီဃီန့ၣ် ပစံးဘျုးဘူၣ်သကိးဘါသကိးယွၤဝံၤအလီၢ်ခံဒီးဝံၤလီၤတမ့ၢ်ဘၣ်. ဝံၤအလီၢ်ခံန့ၣ် ပကဘၣ်စံးဘျုးယွၤအါထီၣ်. အဃိဒီးပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်ခီဂာ်ဝဲဒၣ်ပီၣ်လဲၣ်ဂီၤဝံၤအလီၢ်ခံန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်စံးထီၣ်ပတြၢၤက့ၤကစၢ်ယွၤဖးဒိၣ်, တၢ်စံးထီၣ်ပတြၢၤက့ၤကစၢ်ယွၤ, အဝဲသ့ၣ်စံးဘျုးယွၤအတၢ်မၤဂ့ၤ, စံးထီၣ်ပတြၢၤကစၢ်ယွၤအတၢ်မၤဂ့ၤ အလၤကပီၤလၢတၢ်သးဝံၣ်မ့ၢ်ဂ့ၤ, လၢတၢ်ပီၣ်ဒၢမ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်ဂဲၤကလံၤတဖၣ်မ့ၢ်ဂ့ၤ, အဝဲစံးဘျုးကစၢ်ယွၤ. အဃိဒီးတၢ်စံးထီၣ်ပတြၢၤကစၢ်ယွၤလၢပီၣ်လဲၣ်ဂီၤအဂၢၢ်ခိၣ်ဝံၤအလီၢ်ခံန့ၣ် အဝဲသ့ၣ်တဖၣ်အတၢ်အိၣ်မူလၢအပိာ်ထွဲထီၣ်အခံတဖၣ်န့ၣ်တခီန့ၣ် မ့ၢ်တၢ်အိၣ်မူလၢအထီဒါကစၢ်ယွၤတဘျီဘၣ်တဘျီန့ၣ်လီၤ. စံးဘျုးယွၤဒၣ် အခီၣ်ထံးလီၤ. ဘၣ်ဆၣ်လၢခံတဘျီဘၣ်တဘျီန့ၣ် အဝဲသ့ၣ်တဖၣ် အတၢ်ပိာ်ထွဲထီၣ်ကစၢ်ယွၤ တၢ်အိၣ်မူအဂ့ၢ်အဝါသ့ၣ်တဖၣ်န့ၣ် ထီဒါဝဲကစၢ်ယွၤတဘျီတဘျီလီၤ. အဃိသတးန့ၣ်ဒီး တဘၣ်မ့ၢ်ဒ်န့ၣ်ဘၣ်. ပကဘၣ်စံးဘျုးကစၢ်ယွၤခီဖျိမၤအါထီၣ်ဝဲဒၣ် ပတၢ်အိၣ်မူအဂ့ၢ်အဝါဖဲလၢတၢ်စံးဘျုးအလီၢ်ခံ ပကဘၣ်စံးဘျုးယွၤအါန့ၢ်လီၤ. အဝဲမ့ၢ်တၢ်လၢအလီၢ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဖးဘၣ်ဝဲဒၣ်သရၣ်တဂၤအတၢ်ကွဲး Matthew Henry မ့ၢ်နီၤ, အဝဲဒၣ်တဲဝဲဒၣ်လၢ အဝဲပာ်ဖျါထီၣ်ဝဲဒၣ် အဝဲမ့ၢ်ပှၤမံၤဟူသၣ်ဖျါနီၤ, ပှၤမံၤဟူသၣ်ဖျါလၢ တၢ်မၤလိမၤဒိးအပူၤနီၤ, အဝဲမ့ၢ်ပှၤလၢအစဲးနီၣ်ဒီးမၤလိတၢ်, အဝဲကွဲးလၢ diary, အဝဲကွဲးဝဲ diary လၢမ့ၢ်ဝဲဒၣ်တၢ်ကွဲးဘၣ်, အဝဲကွဲးဒၣ် ကွဲဝဲဒၣ်တဘျီန့ၣ်နီၤ, အဝဲကွဲဝဲဒၣ် ဖဲလၢအဝဲဒၣ်ဘၣ်သုးဂ့ၤဝဲဒၣ် တၢ်တမျၢ်တမျၢ်နီၤ, တမျၢ်လၢအဂုာ်ဟံးန့ၢ်ဝဲဒၣ်အတၢ်အထၢၣ်အဆၢကတီၢ်န့ၣ် အဝဲဒၣ်ကွဲးဝဲဒၣ်တၢ်ဂ့ၢ်ဖိစှၤဘီ, တၢတဘိန့ၣ် အဝဲကွဲးဒၣ်ဒ်လဲၣ်န့ၣ်, ပျဲယစံးဘျုးတၢ်လၢအဆိတက့ၢ်, မ့ၢ်လၢယတဂုာ်န့ၢ်ပှၤအတၢ်နီတဘျီလၢယသးသမူအပူၤဘၣ်အဃိလီၤ. အဝဲစံးဘျုးကစၢ်ယွၤ, အဝဲတမျၢ်တမျၢ် ဂုာ်န့ၢ်အထၢၣ်အဆၢကတီၢ်န့ၣ်, ဒီးခံမံၤတမံၤန့ၣ် အဝဲဒၣ်တဲဝဲဒၣ်လၢ မ့ၢ်လၢအဝဲသ့ၣ်ဟံးန့ၢ်ယတိၢ်ထၢၣ်တဖၣ်ဘၣ်ဆၣ် တဟံးန့ၢ်ယသးသမူဘၣ်အဃိန့ၣ်လီၤ. အဝဲစံးဘျုးကစၢ်ယွၤ လၢအဆိလီၤ. ဒီးသၢမံၤတမံၤန့ၣ် အဝဲတဲဝဲဒၣ်ဒ်လဲၣ်န့ၣ်, အဝဲသ့ၣ်ဟံးန့ၢ်ယတၢ်ခဲလၢာ်ဘၣ်ဆၣ် တမ့ၢ်လၢအအါကဲၣ်ဆိးဘၣ်န့ၣ်လီၤ. အအါကဲၣ်ဆိးအဃိန့ၣ်လီၤ. အဝဲစံးဘျုးကစၢ်ယွၤ. အဃိန့ၣ်ဒီးလွံၢ်မံၤတမံၤတဲဝဲဒၣ်လၢ မ့ၢ်လၢယဘၣ်တၢ်ဂုာ်န့ၢ်ယတၢ် တမ့ၢ်ယဂုာ်န့ၢ်ဆူၣ်ပှၤအတၢ်ဘၣ်အဃိန့ၣ်လီၤ. အဃိဒီးအဝဲမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢအဝဲအတၢ်ပာ်သူၣ်ပာ်သး ဒ်အမ့ၢ်ပှၤတဂၤလၢအမံၤဟူသၣ်ဖျါတဂၤ, ဒီးတမျၢ် တၢ်ဘျၣ်မုၢ်ဂုာ်န့ၢ်အထၢၣ်သနာ်က့န့ၣ် အဝဲသ့စံးဘျုးကစၢ်ယွၤလၢအဆိလီၤ. အဃိမ့ၢ်တၢ်ဆိၣ်ဂ့ၤလီၤ. အဃိဒီးသးစၢ်တဂၤန့ၣ် အတၢ်ကွဲးအံၤန့ၣ် ကဲထီၣ်ဝဲဒၣ် လၢတၢ်မၤလိလၢပှဲၤကိးဒံနီၢ်ဂၤဒဲးအဂီၢ်, အဃိမ့ၢ်တၢ်ဆိၣ်ဂ့ၤလီၤ. အဃိန့ၣ်ဒီးဒ်လဲၣ်ဒ်လဲၣ်အံၤန့ၣ် ပတၢ်အိၣ်မူန့ၣ်ဒီး ပကဘၣ်လဲၤခီဖျိတၢ်အကလုာ်ကလုာ်လီၤ. အဃိဒီး တၢ်ဂ့ၢ်ခံမံၤတမံၤန့ၣ် ပကဘၣ်စံးဘျုးကစၢ်ခီဖျိလၢ ပကဘၣ်မၤအါထီၣ်ဝဲဒၣ် ပတၢ်အိၣ်မူအဂ့ၤအဝါ ဖဲတၢ်စံးဘျုးဘျုးဝံၤအလီၢ်ခံစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်ဂ့ၢ်သၢမံၤတမံၤဒီးအကတၢၢ်တမံၤလီၤ. ဖဲလၢပစံးဘျုးကစၢ်ယွၤန့ၣ် အဝဲအံၤန့ၣ် ပကဘၣ်မ့ၢ်ပှၤတဂၤလၢ ပဘၣ်သ့ၣ်ညါလၢ ပစံးဘျုးယွၤအံၤန့ၣ် အဆၢကတီၢ်န့ၣ် ပဘၣ်သ့ၣ်ညါလၢ ကစၢ်ယွၤန့ၣ် မၤစၢၤတ့ၢ်ပှၤ ဒီးကမၤစၢၤဒံးပှၤလီၤ. ကစၢ်ယွၤန့ၣ် အဝဲ မၤစၢၤတ့ၢ် မၤစၢၤပှၤ ဒီးကမၤစၢၤဒံးဒံးပှၤဒံး ဆူညါဒံး လၢပတၢ်အိၣ်မူခါဆူညါအဂီၢ်နီၤ. အဃိဒီးပကထံၣ်ဘၣ်လၢ ကစၢ်ယွၤအဝဲန့ၣ် တပာ်တ့ၢ်ပှၤဖိၣ်ဃဲဘၣ်, ကမၤစၢၤပှၤခါဆူညါလီၤ. တၢ်ကီတၢ်ခဲအိၣ်, တၢ်လဲၤခီဖျိအိၣ်, ဘၣ်ဆၣ်ကန့ၣ် အဝဲက့ၤစူၢ်နာ်က့ၤပှၤလီၤ. ပကစံးဘၣ်ဖဲ ပှၤအံၣ်စရ့လးဖိသ့ၣ်တဖၣ်န့ၣ် မၤနၢၤကွံာ်ဝဲဒၣ် ပှၤဖလ့ၡသးဖိ ဝံၤအလီၢ်ခံန့ၣ် စီၤၡမူၤအ့လးဟံးန့ၢ်လၢၢ်တဖျၢၣ်, ဒီးပာ်ဝဲလၢ မံးစပၤဒီးၡ့ၣ် အဘၢၣ်စၢၤ, ဒီးယုၢ်ဝဲအမံၤလၢ အ့ဘ့န့စၢ်, ယုၢ်ဝဲလၢအ့ဘ့န့စၢ်. အဝဲဒၣ်န့ၣ် အဝဲစံးဝဲဒၣ်လၢ ယွၤမၤစၢၤပှၤတုၤခဲကနံၣ်အံၤလီၤ. ယွၤမၤစၢၤပှၤတုၤခဲကနံၣ်အံၤလီၤ. 1 ၡမူၤအ့လး အဆၢဒိၣ် 7 အဆၢဖိ 12. အဃိဒီးဖဲလၢတၢ်စံးဘျုးစံးထီၣ်ပတြၢၤယွၤ တၢ်တဘျီဘၣ်တဘျီန့ၣ် ကြၢးလၢပကဘၣ်ပာ်လီၤ အ့ဘ့န့စၢ်အလၢၢ် လၢပတၢ်အိၣ်မူတၢ်လဲၤခီဖျိလီၤ. တမ့ၢ်လၢပသ့စံးဘျုးကစၢ်ယွၤဝံၤဒီးဝံၤဘၣ်. မ့ၢ်တခီန့ၣ် ပဘၣ်သ့ၣ်ညါလၢ ပကဘၣ်သ့စံးဘျုးယွၤအါန့ၢ်လီၤ. တကးဒံးဘၣ် ကစၢ်ယွၤကမၤစၢၤပှၤ ဒီးကမၤစၢၤကဒံကဒီးပှၤဆူညါဒံး, အဝဲန့ၣ်ပဘၣ်နာ်ဝဲဒၣ်စ့ၢ်ကီးလီၤ. အဃိဒီးပကထံၣ်ဘၣ်ဖဲ စီၤၡမူၤအ့လး မၤနၢၤပှၤဖလ့ၡသးဖိတဖၣ် အဝဲတပာ်ကဖၢလၢအသးဘၣ်, တပာ်ကဖၢလၢအသးလၢအသးဒၣ်ဝဲလၢအမၤနၢၤတၢ်အံၤအဃိဘၣ်. မ့ၢ်တခီန့ၣ် လၢတၢ်မၤနၢၤတဘျီအံၤန့ၣ် အဆိကတၢၢ်န့ၣ် အဝဲသ့ၣ်နီၣ်ဝဲဒၣ်ကစၢ်ယွၤန့ၣ်လီၤ. အဃိဒီးပဘၣ်သ့ၣ်နီၣ်ဝဲဒၣ်ကစၢ်ယွၤ, အဃိပတၢ်လဲၤခီဖျိကွဲးအကလုာ်ကလုာ် လၢပတၢ်အိၣ်မူတၢ်လဲၤခီဖျိပူၤ ဘၣ်ဆၣ်ကန့ၣ်ဘၣ်သ့စံးဘျုးကစၢ်ယွၤန့ၣ်လီၤ. ကစၢ်ယွၤမ့ၢ်ကစၢ်လၢအမ့ၢ်တၢ်ဂ့ၤ ဒီးမၤဂ့ၤတၢ်ထီဘိတထံၣ်ဃီန့ၣ်လီၤ. အလီၢ်ဝဲဒၣ်လၢပကဘၣ်ပာ်လီၤတၢ်စံးဘျုးအလၢၢ်ပနီၣ် လၢကပာ်ဖျါထီၣ်ဝဲဒၣ် ယွၤမၤစၢၤတ့ၢ်ပှၤ ဒီးကမၤစၢၤဒံးပှၤဆူညါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢခံကတၢၢ်န့ၣ် အဲၣ်ဒိးတဲဝဲဒၣ်ဒ်လီၤ. ပတၢ်အိၣ်မူ ဒီးပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲအကလုာ်ကလုာ်လီၤ. ပဘၣ်လဲၤခီဖျိလၢကစၢ်အဂံၢ်ဘါလီၤ. ပဘၣ်မၤနၢၤလၢယွၤအဂံၢ်ဘါလီၤ. ကစၢ်ယွၤန့ၣ် အဝဲကအိၣ်ဒီးပှၤထီဘိ ကလဲၤတၢ်ဒီးပှၤထီဘိစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်စံးဘျုးစံးဖှိၣ် တၢ်သ့စံးဘျုးကစၢ်ယွၤအံၤန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ် အဝဲပသ့ၣ်ညါလီၤ. အဃိပသ့ ပစံးဘျုးကစၢ်ယွၤဝံၤန့ၣ် တဝံၤဖဲအံၤဘၣ်. ဆူညါစ့ၢ်ကီး ပဘၣ်စံးဘျုးကစၢ်ယွၤ, ပဘၣ်လဲၤတၢ်ဒီးကစၢ်ယွၤ, ကစၢ်ယွၤစ့ၢ်ကီး ကမၤစၢၤပှၤ ဒီးကမၤစၢၤဒံးပှၤဆူညါစ့ၢ်ကီးန့ၣ်လီၤ. အဃိဒီးပှၤကွဲးထါစံးထီၣ်ပတြၢၤ 148 အဝဲဒၣ်န့ၣ် မၢတၢ်အိၣ်လၢဟီၣ်ခိၣ်ခဲလၢာ်, လၢဟီၣ်ခိၣ်ခဲလၢာ် ဒီးဒ်န့ၣ်ဒီးစံးထီၣ်ပတြၢၤတၢ်အဘျုးအဖှိၣ်. အဃိဒီး မ့မ့ၢ်ပှၤကွဲးထါန့ၣ် အဝဲလံာ်ထါစံးထီၣ်ပတြၢၤ 150 အံၤန့ၣ် တခီဝဲဒၣ်စံးဝဲဒၣ်ဒ်လဲၣ်, မ်ကယဲၢ်တၢ်သးစံးထီၣ်ပတြၢၤယွၤတက့ၢ်. မ်ကယဲၢ်တၢ်သးစံးထီၣ်ပတြၢၤယွၤတက့ၢ်. ဒ်ပှၤကွဲးထါတဖၣ် ပှၤကွဲးထါပာ်ဖျါဝဲအသိးန့ၣ် အလီၢ်ဝဲဆၢခဲလၢာ် ပကဘၣ်စံးထီၣ်ပတြၢၤကစၢ်ယွၤတထံၣ်ဃီန့ၣ်လီၤ. လီၤဆီဒၣ်တၢ် ပကဘၣ်သ့ၣ်ညါလၢ ဖဲလၢပစံးဘျုးကစၢ်ယွၤ စံးဘျုးစံးဖှိၣ်ယွၤအဆၢကတီၢ်န့ၣ် ပကဘၣ်သ့ၣ်နီၣ်ထီၣ်က့ၤဝဲဒၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်လီၤ. ကစၢ်ယွၤအတၢ်မၤဂ့ၤတဖၣ်ဒိၣ်ဝဲ, ဒီးဒ်န့ၣ်အသိး အတၢ်မၤအါထီၣ်ပတၢ်အိၣ်မူအဂ့ၤအဝါဖဲလၢတၢ်စံးဘျုးဝံၤအလီၢ်ခံ, ဒီးဒ်န့ၣ်အသိး တၢ်သူၣ်လီၤ တၢ်ပနီၣ်လၢမ့ၢ်နၤ ယွၤမၤစၢၤတ့ၢ်ပှၤ ဒီးကမၤစၢၤဒံးပှၤဆူညါ, အဝဲမ့ၢ်တၢ်လၢအလီၢ်ဝဲဒၣ်စ့ၢ်ကီးလီၤ. တၢ်ကီတၢ်ခဲအိၣ်, တၢ်လဲၤခီဖျိအိၣ်, ဘၣ်ဆၣ်က့န့ၣ် ပကဘၣ်စံးဘျုးယွၤလီၤ. ထံကီၢ်တဘ့ၣ်ဘၣ်တဘ့ၣ်န့ၣ်တဂ့ၤဘၣ် တမုာ်ဘၣ်, ဘၣ်ဆၣ်က့န့ၣ် ပဘၣ်လဲၤလၢကစၢ်ဂံၢ်ဘါလီၤ. ယဲဒ်တနံၤတနံၤဒီး ယစံးဘျုးဒၣ်ကစၢ်ယွၤလီၤ. ပအီၣ်ပအီဘၣ်လီၤ. ပကူဘၣ်ပသိးဘၣ်လီၤ. ပပှဲၤဒီးကစၢ်အတၢ်ဆိၣ်ဂ့ၤလီၤ. အဃိဒီးန့ၣ်ဒီး တလိၣ်လၢပကအူကစွါန့ၣ်လီၤ. တဘျီဃီပှၤဟီၣ်ခိၣ်ဖိန့ၣ်လီၤ ပကအူကစွါ ပလဲၤခီဖျိတၢ်အါမံၤ ပမ့ၢ်ဘၣ်ကွၢ်လၢ ပှၤတနီၤနီၤန့ၣ်ဘၣ်လဲၤခီဖျိဝဲနးန့ၢ်ဒိးန့ၢ်ပှၤ, ဘၣ်ဆၣ်က့ ပမ့ၢ်ဂ့ၤထီၣ်တွၤထီၣ်က့ၤ ကစၢ်အတၢ်ဆိၣ်ဂ့ၤလၢဘၣ်ပှၤန့ၣ် တၢ်ဘျုးတၢ်ဖှိၣ် grace အံၤန့ၣ် အဝဲဒိၣ်ဝဲလၢပှၤကိးဒံနီၢ်ဂၤဒဲးအဖီခိၣ်န့ၣ်န့ၣ် အဝဲမ့ၢ်တၢ်လၢပသမၢလီၤတအိၣ်ဘၣ်စ့ၢ်ကီးလီၤ. အဃိသတးန့ၣ်ဒီး တၢ်ဂ့ၢ်သၢမံၤလၢပမၤလိသကိးအံၤန့ၣ်ဒီး ကမ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ မ့ၢ်တၢ်အတၢ်စှၤသနာ်က့န့ၣ်ဒီး ကဒုးဆူၣ်ထီၣ်ပဂံၢ်ပဘါန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးစ့ၢ်ကီးလီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီး ဆိၣ်ဂ့ၤဘၣ်ပှၤယွၤပှၤကိးဒံနီၢ်ဂၤဒဲးစ့ၢ်ကီးတက့ၢ်. တၢ်ဘျုး.